Hello ဂ့ၤ ပဝဲ Regina ကညီတဝၢကီၢ်ဒ်နီၢ်ဂၤဒဲးနီၤ. တဟါအံၤဟီဒ်န့ၣ် အဝဲဟံၣ်ဖိဃီဖိ သရၣ်မုၣ်လ့လ့ဟံၣ်ဖိဃီဖိနီၤ, အဝဲသ့ၣ်ကိးကျဲယၤ phone လၢမၢယတဲဒုးသ့ၣ်ညါသုတၢ်ဂ့ၢ် ဘၣ်ဃးဒီးတၢ်လဲၤပာ်လီၤက့ၤအပၢ် ခဲမုၢ်ဆ့ၣ်နီၤ. ခဲမုၢ်ဆ့ၣ်နီၤ အဝဲခီဖျိလၢပှၤလဲၤတန့ၢ်အါအါဘၣ်အဃိသတးန့ၣ်န့ၣ် အဝဲ နာ်က့အီၤဒုး အဝဲ သုကွၢ်ဝဲဒၣ်လၢ live ပူၤနီၤ, ပှၤကပာ်လီၤဝဲဒၣ်လၢအဝဲ video ပူၤ လၢအဝဲပှၤမ့ၢ်လဲၤမၤဝဲဒၣ်တၢ်ဘူၣ်ထီၣ်ဘါယွၤဆၢကတီၢ်န့ၣ်မ့ၢ်နီၤ. အဃိန့ၣ်န့ၣ် အဝဲ လၢသရၣ်ကၠီၤဂ့ၤဖီဒ်န့ၣ် အဝဲက live လီၤဝဲစ့ၢ်ကီးနီၤ. အဃိန့ၣ်န့ၣ် သုကွၢ်လၢအဝဲသ့ၣ် အဝဲအ Facebook သ့နီၤ. ဘၣ်ဆၣ်သနာ်က့န့ၣ်ဒီး သုမ့ၢ်ကွၢ်ဝဲဒၣ်လၢ Spirit Home နီၤ, အဝဲ တၢ်လီၢ်လၢပှၤလဲၤဘါန့ၢ်ဝဲဒၣ် ပှၤလၢအလဲၤပူၤကွံာ်သ့ၣ်တဖၣ်အတၢ်လီၢ်န့ၣ် အဝဲသုလဲၤဖဲန့ၣ် သုလဲၤကွၢ်ဝဲ video လၢအဝဲသ့ၣ် live လီၤဝဲန့ၣ်န့ၣ် သ့မ့ၢ်နီၤ. ဒီးအဝဲခဲကဲအီၤဒ်န့ၣ် ယကတဲပၠးသု အဝဲ ဒ်သိးသုကလဲၤကွၢ်ဝဲဒၣ် live တခါအံၤကသ့အဂီၢ်န့ၣ် သုဘၣ်လဲၤကျဲဒ်လဲၣ်ဒ်လဲၣ်န့ၣ် ယကတဲပၠးသုနီၤ. ဒီးအဝဲသုတၢ်သံကွၢ်သံဒိးမ့ၢ်အိၣ်ဘၣ်ဖုးအီၤဒုး သုဆဲးကျဲယၤသ့နီၤ. ဒီးသရၣ်မုၣ်လ့လ့အဟံၣ်ဖိဃီဖိတဂၤသ့လီၤမ့ၢ်နီၤ. အဝဲလၢသုမ့ၢ်အဲၣ်ဒိးကွၢ် ဘၣ်ဆၣ်နာ်က့သုမၤမ့ၢ်တဘၣ်ဘၣ်, ဘၣ်ဆၣ်နာ်က့အီၤဒုး ခဲကဲအီၤ ယကမၤပၠးသု သုဘၣ်လဲၤဒ်လဲၣ်ဒ်လဲၣ်မ့ၢ်နီၤ. ဒီးအဝဲမ့ၢ်ဝံၤန့ၣ်န့ၣ် အဝဲ ယပၠးသုမ့ၢ်ဝံၤန့ၣ်န့ၣ် ယ video တခါအံၤအပူၤန့ၣ် ယကဟ့ၣ်လီၤ ယကပုၢ်နုာ်လီၤစ့ၢ်ကီးဝဲဒၣ် link နီၤ, link လၢသုအိးထီၣ်ဝဲဒၣ် အဝဲ website တခါအံၤနီၤ, website တခါအံၤလၢသုကအိးထီၣ်ကွၢ်ဝဲဒၣ် video လၢ live stream မ့ၢ်နီၤ. အဃိန့ၣ်န့ၣ် အဝဲ ပကလဲၤနုာ်ဒီးကွၢ်ဝဲဒၣ် အဝဲပှၤကလဲၤဝဲဒ်လဲၣ်ဒ်လဲၣ်တဆီတဆီမ့ၢ်နီၤ. တၢ်ဘျုး. ကဲနီၤ, အဝဲဒ်သိးသုကနုာ်လီၤကွၢ်ဘၣ်ဝဲဒၣ် အဝဲ တၢ်ပာ်လီၤက့ၤပတံနူထူၣ်လၢအဝဲခဲမုၢ်ဆ့ၣ်ဂီၤခီ 9 နၣ်ရံၣ် 55 န့ၣ်နီၤ, တုၤလၢ 11 နၣ်ရံၣ် 55 န့ၣ် အဝဲ သုမ့ၢ်ဆီၣ်လီၤဝဲဒၣ် အဝဲ link တခါလၢယပာ်လီၤန့ၣ်နီၤ, အဝဲကဆှၢဝဲဒၣ်သု, ကဆှၢဝဲဒၣ်သုလၢ အဝဲသု phone ပူၤနီၤ, သု phone ပူၤဂ့ၤ သု computer ပူၤဂ့ၤ, အဝဲ page လၢအဖျါထီၣ်ဝဲဒၣ်ဒ်အံၤတခါနီၤ, လံာ်လၢအဖျါထီၣ်ဝဲဒၣ်ဒ်အံၤတခါနီၤ, ဒီးဖဲန့ၣ်သုကထံၣ်ဘၣ်ဝဲဒၣ်လီၤ အဝဲပဖု တၢ်ပာ်လီၤက့ၤပဖုတဂၤအံၤန့ၣ်န့ၣ် ဖဲဖဲအံၤ အဝဲတၢ်ဆၢကတီၢ်န့ၣ် ဖဲအဝဲလါ January 9 သီနီၤ, ခဲမုၢ်ဆ့ၣ် လၢ 9 နၣ်ရံၣ် 55 ဂီၤခီတုၤလၢ 11 နၣ်ရံၣ် 55 နီၤ, အဝဲ ခဲမုၢ်ဆ့ၣ်တၢ်ပာ်လီၤအတၢ်ဆၢကတီၢ်မ့ၢ်နီၤ, ဒီးအဝဲပှၤကအိးထီၣ်ဝဲဒၣ် video live stream လၢအဝဲတၢ်လီၢ်ဖဲဖဲအပူၤနီၤ, ဒီးသုမ့ၢ် သုအိးထီၣ်ဒီးသုမ့ၢ်ထံၣ်ဘၣ်ဝဲဒၣ် အဝဲလံာ်ကဲကဲအံၤတက့ၢ်န့ၣ်နီၤ, သုလီၤလၢတၢ်ဖီလာ်, သုလီၤလၢတၢ်ဖီလာ်ဖဲတဆီတဆီလီၤန့ၣ် သုကထံၣ်ဘၣ်ဖဲဖဲအံၤန့ၣ်, ဖဲဖဲန့ၣ်အိၣ်ဝဲဒၣ်ဒီးအဝဲတၢ်ကဝီၤကျီဖဲတဖျၢၣ်ဒီး အဝဲလံာ်မဲာ်ဖျၢၣ်ဖဲတခါတဲဝဲဒၣ်လၢ click here to view the service နီၤ, ဖဲဖဲန့ၣ်န့ၣ် သုဆီၣ်လီၤတၢ်ခါအံၤနီၤ, သုဆီၣ်လီၤဝဲဒၣ်အဝဲ တၢ်တဖျၢၣ်အံၤန့ၣ်နီၤ, အဝဲ triangle တဖျၢၣ်အံၤန့ၣ် သုဆီၣ်လီၤ, ဆီၣ်လီၤဝံၤဘျီဒ်န့ၣ် အဝဲကဆှၢဝဲဒၣ်သုလၢအဝဲ page အသီတခါနီၤ, page အသီတခါန့ၣ်န့ၣ် အမၤသးဒ်အံၤနီၤ, အဝဲ page အသီတခါအံၤန့ၣ်န့ၣ် အဝဲဒၣ် ဖဲဖဲန့ၣ် သုကထံၣ်ဘၣ် video ဟဲဖျါထီၣ်ဖဲတခါနီၤ, video ဟဲဖျါထီၣ်ဖဲန့ၣ်တခါ ဘျီဒီးသုဆီၣ်လီၤဘျီန့ၣ် သုကွၢ်ဝဲဒၣ်နီၤ တၢ်ဘူၣ်တၢ်ဘါသ့ၣ်တဖၣ်ဖဲဖဲသ့လီၤမ့ၢ်နီၤ, အဃိန့ၣ်န့ၣ် အဝဲ သုဆီၣ်လီၤဆိဝဲဒၣ်လၢအဝဲ တၢ်လံာ်တခါအံၤနီၤ, Spirit အလံာ်တခါအံၤဝံၤမးဘျီန့ၣ် အဝဲကဆှၢသုလၢ white room မ့ၢ်နီၤ, white room တဖျၢၣ်အံၤန့ၣ်န့ၣ် မ့ၢ်သုတၢ်သံကွၢ်သံဒိးမ့ၢ်အိၣ်ဘၣ်ဖုးအီၤဒ်န့ၣ် အဝဲသုဆဲးကျၢလၢယၤသ့, မ့တမ့ၢ်ဘၣ်ဃီဒီး ပသရၣ်မုၣ်လ့လ့အဟံၣ်ဖိဃီဖိတဂၤသ့မ့ၢ်နီၤ, လၢသုဘၣ်မၤဒ်လဲၣ်ဒ်လဲၣ်န့ၣ် ဒီးကျဲအဂၤတဘိလၢသု အဝဲယပာ်လီၤ link လၢယ video အဖီလာ်မ့ၢ် သုကွၢ်မ့ၢ်တသ့ဘၣ် သုမၤမ့ၢ်တဘၣ်ဘၣ်ဃီဒ်န့ၣ် သုလဲၤလၢအဝဲ သုမိၢ်သုမၤ Google search သ့ၣ်မတၤသ့ၣ်နီၤ, ဒီးလၢတၢ်ဖီခိၣ်ဖဲဖဲန့ၣ် ဆီၣ်လီၤဝဲဒၣ် အဝဲ တၢ်တခါအံၤနီၤ, ကွဲးလီၤဝဲဒၣ် admin.oneroomstreaming.com/email/view/4CDBA8D208 နီၤ, တၢ်တခါအံၤန့ၣ် တၢ်တဖျၢၣ်အံၤန့ၣ် သုဘၣ်ဆီၣ်လီၤဒီတဖျၢၣ်လီၤ ဒ်သိးသုဝဲန့ၢ်ဝဲဒၣ်လၢ website ဟဲကသ့အဂီၢ်န့ၣ်န့ၣ်, အဝဲလၢသုဆီၣ်လီၤဝဲဒၣ်လ့ကျဲယဟံၣ် သုမ့ၢ်တဘၣ်ဘၣ်မးနီၤ. ဒီးအဂၤတခါန့ၣ်န့ၣ် သုကွၢ် သုမၤမ့ၢ်တချုးဘၣ်နီၤ, လၢတၢ်ဆၢကတီၢ်ဝဲန့ၣ် သုမၤမ့ၢ်တချုးဘၣ်ဟီဒ်န့ၣ်နီၤ, အဝဲသုလဲၤဝဲဒၣ်လၢ Spare အဝဲ War Room တခါအံၤနီၤ, အဝဲ website တခါအံၤန့ၣ်န့ၣ် video တခါန့ၣ်န့ၣ် အဝဲ သုကွၢ်န့ၢ်ဒံးအဝဲဒၣ်အသီ 90 ညါမးနီၤ. Video တခါအံၤန့ၣ် ကအိၣ်ဒံးဖဲဖဲအသီ 90 ပူၤဝံၤအလီၢ်ခံဘျီဒ်န့ၣ် video တခါအံၤန့ၣ် ကဟါမၢ်လီၤမးနီၤ.